ညၣ်သံဘီနီၤ, ညၣ်သံဘီ, ဘီကံၢ်ဝဲနီၤ, မၤမ့ၢ်နၢၤ, မၤမ့ၢ်နၢၤ, YouTube channel ခါတဲနီၤ, မ့ၢ်ဝဲ, ဟ့ၣ်ဂံၢ်ဟ့ၣ်ဘါဒီးနီၤ, မၤပသ့ၣ်သၣ်ဝါနီတဖျၢၣ်, ဝံၤလီၤဒီး, ပသ့ၣ်သၣ်ဝါနီၣ်ခံဖျၢၣ်, လံနီၤ, တဖျၢၣ်မၤနဘၣ်ဖိလီၤ, နီၣ်တဘိဒီးမၤတဘိ မၤဆိတဘိကဲလီၤ, လၢဝဲတဘိန့ၣ်, ဖီမး, လၢမ့ၢ်, သၣ်, သၣ်ဝါ, လၢန့ၣ်, သၣ်, လၢမ့ၢ်, တၢ်နမူနသီသ့ၣ်နီၤ, အါလၢနၤ, ပူၤ ဒဲခီဒိလီၤလံ ဒဲခီဆီလီၤလံ, နကဲ, အလၢနၤမၤလီၤန့ၣ်, လၢတူၢ်လီၤလံ, လၢ, နီၣ်တဘိမၤတဘိလီၤ ဆံးလီၤတဘိ, အဝဲနစ့မိၣ်လီၤယၤ, စ့မိၣ်, စ့မိၣ်, စ့မိၣ်ဆူလီၤ စ့မိၣ်ယဲ, ဝံၤလီၤလၢတယီနီၣ်ကဲး, ဝဲဒုးဝံၣ်လဲၣ်, ဘျီဘ့ၣ်, တၢ်မ့ၢ်အိၣ်လၢဒံၣ်ဒီးကဖီလၢဒံၣ်လီၤ. ဝဲနစီ, အိၣ်ဒဲး, အိၣ်ဒဲးဝဲ ကဲဝဲလၢဝဲ, စးထီၣ်စဲးကဲ စးထီၣ်စဲးကဲထီၣ်န့ၣ်, ချံလဲၤလဲၤနၤ, တဘၣ်ဂီၤန့ၣ်, လၢနီၢ်ဖိန့ၣ် ဘၣ်စီဝဲယဲန့ၣ် ဒ်အံၤ, ဒ်အံၤ နတိၢ်လီၤဒ်အံၤန့ၣ် ပြးပြးပြး. You right, you right. Very good, very good. မၤဆိတဘိအံၤ.